ဒီပုၢ်ဝဲၢ် ပှၤဘါတၢ်ဂီၤတၢ်ဂီၤ တၢ်ဖီၣ်သ့ၣ်ဧၢ, ဆၢကတီၢ်ဝဲအံၤ မ့ၢ်ဆၢကတီၢ်လၢသုကဘၣ်ပီၢ်ယၢ်လီၤသးလံ. ကယဲၢ်ပှၤဘါတၢ်ဂီၤတၢ်ဖီၣ်လၢဟီၣ်ခိၣ်ချၢခဲလၢာ်န့ၣ် အတၢ်လီၢ်ကျဲမုၢ်မဆါတနံၤညါ ထံဒိၣ်ဃိၣ်ယွၤ အဝ့ၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤလၢာ်လံ. သုတၢ်ဂီၤတၢ်ဖီၣ်န့ၣ် အုၣ်က့ၤခီၣ်က့ၤသုတန့ၢ်ဘၣ်. သုကစၢ်ယွၤ လၢအမ့ၢ်တၢ်ဂီၤတၢ်ဖီၣ်ဝဲန့ၣ် အမ့ၢ်မူဒီး အကဘၣ်အုၣ်က့ၤခီၣ်က့ၤသုဒီး ခဲခဲအံၤ သုကဘၣ်ယိးကဒါလၢသုတၢ်ဂီၤဒီး သုကဘၣ်မၤစၢၤက့ၤလၢသုတၢ်ဂီၤတၢ်ဖီၣ်ဒီး ထံဒိၣ်ဃိၣ်ယွၤလီၤ သုယိးက့ၤလၢသုကစၢ်ကျီဒီး တၢ်သုကစၢ်ယွၤန့ၣ် အသံ အမၤတၢ်တသ့ဘၣ်, အအုၣ်က့ၤခီၣ်က့ၤနၤလၢနတၢ်ကိၢ်တၢ်ဂီၤ နတၢ်ကီတၢ်ခဲတန့ၢ်ဘၣ်. နကိးထီၣ်နာ်က့ အတစံးဆၢနၤဘၣ်. တၢ်မၤအသးတဘၢဘၢလၢသုတၢ်အိၣ်မူပူၤလံ. သုကစၢ်ကျီတၢ်ဂီၤတၢ်ဖီၣ်ဒီးလီၤထွံလံ. သုကဘၣ်ပီၢ်ယၢ်လီၤသး, ကိးထီၣ်ကစၢ်ယွၤ, ဖိသၣ်ကစၢ်ယွၤန့ၣ် ကစၢ်ယွၤမူ, ကိးထီၣ်ကစၢ်ယ့ၣ်ၡူးခရံာ်, နကထံၣ်တၢ်မၤလီၤလးလၢနတၢ်အိၣ်မူပူၤ. သုမ့ၢ်တကိးထီၣ်ယွၤလၢအမူဒီးမ့ၢ်တတီဘၣ်ဒီး သုတၢ်အိၣ်မူကတုၤဆူတၢ်ဂုၤအဂီၤဒီး သုကသံပူၤဃီဒီးသုတၢ်ဂီၤတၢ်ဖီၣ်န့ၣ်လီၤ. ဒီးသုကတုၤဆူ နိၣ်မဲအူပူၤလီၤပျံၤဒိၣ်မး, ပီၢ်ယၢ်လီၤက့ၤနသး, ကစၢ်ယွၤဟ့ၣ်နၤတၢ်ဆၢကတီၢ်ဒ်အံၤ, အၤမ့ၣ်. မ်ယွၤဆိၣ်ဂ့ၤနၤတက့ၢ်.